စဝၤဒံခၣ် ဂီၤနံၤဟါတဂ့ၤ FC လီၤအဲၣ်ဒီးပရံသးဒိၣ်တၢ်ဂ့ၢ်ကိးဂၤကိးဂၤနီၤ. တနံၤညါအံၤ ကီၤလၤဝါထီၣ် 24 သီနီၤ. တနံၤညါအံၤ မုၢ် 6 နံၤ အဝဲပကဟဲတဲလီၤဝဲဘၣ်ဃးဒီးလၢဒ်သိးလၢပှၤထိဖဲ အဝဲမုၢ် 5 နံၤနီၤ, မုၢ် 5 နံၤမုၢ်ဟါလီၤနီၤ, သောကြာ မုၢ်ဟါလီၤနီၤ. အဝဲ ဒ်သိးလၢပှၤကညီလၢကီၢ်လၢ်န့ၣ် ဟဲထီၣ်ထိဝဲယဲၢ်ဂၤနီၤ. ယဲၢ်ဂၤန့ၣ်မ့ၢ် မုၢ်တဂၤမုၢ်တဂၤန့ၣ် မုၢ်တဂၤစိလီၤ ယကတဲပျးတမူတကိးနီၤ. ဘၣ်ဆၣ်ဒီးထိဝံၤလံ မဟါန့ၣ်နီၤ. အဝဲ ONE Lumpinee, ONE Lumpinee 76 နီၤ, တၢ်တဝီညါနီၤ, 76, မုၢ် 5 နံၤမုၢ်ဟါလီၤ. ထိဝဲဖဲမဟါန့ၣ် ဟဲထီၣ်ထိဝဲယဲၢ်ဂၤညါနီၤ. ဘၣ်ဆၣ်လၢပှၤကညီလၢကီၢ်လၢ်ပၤန့ၣ် ပှၤထိဖိယဲၢ်ဂၤညါနီၤ. ဟဲထီၣ်ထိဝဲပှၤကညီပၢ်က့ၤ ပယီၤပၢ်က့ၤနီၤ. ပှၤကညီလၢကီၢ်လၢ်ပၤန့ၣ်ဒီး ဟဲထီၣ်ထိဝဲ ဒ်သိးလၢ မဟါန့ၣ် ဟဲထီၣ်ထိဝဲန့ၣ် ဟဲထီၣ်ထိဝဲန့ၣ် အဝဲ အိၣ်တဂၤနီၤ. ယဆိကမိၣ်ပှၤကညီဖိက့ၤလီၤ အဝဲထိဝဲဒီး ပှၤကညီလၢအဝဲကီၢ်ကၠီၣ်တဲၣ်တပၤနီၤ. မ့ၢ်ဝဲလဲၣ်, ဒ်သိးအဟးဆါလူၢ်ဆ့တဂၤန့ၣ်ဧါ, အပှၤထိဖိအဝဲ အမံၤဒိၣ်အဝဲ ကိးဝဲအဝဲ စူလ့မၣ် စူလ့မၣ်လၢအဝဲ ယိၤကိးဝဲနီၤ, မ့ၢ်လၢပယီၤဃီကိးဝဲဒ်လဲၣ် ယသ့ၣ်ညါယိၤဘၣ်. အကိးဝဲစူလ့မၣ်အခိၣ်ဃိန့ၣ် အဝဲထိဝဲဒီး ပှၤကညီလၢကီၢ်ကၠီၣ်တဲၣ်ဘၣ်နီၤ, ပှၤကညီလၢမဲၢ်စလ့ဘၣ် လၢဆ့မၤဘၣ်လၢဘၣ်န့ၣ်နီၤ, အထိဝဲဒ်ဂီၤန့ၣ် အဝဲနီၣ်နီၤ, အန့ၣ်တဂၤ, အဝဲတနၢၤဘၣ် တဝီညါနီၤ စူလ့မၣ်န့ၣ်စိနီၤ, မ့ၢ်ဒီးစိအိၣ်ဝဲဒီးပှၤကညီဖိလီၤ စိဒီးအဝဲ တရူး ဒီး ဖုခီၣ်ယံပိၢ်နီၤ, အစိတဂၤ, အစိတဂၤ မ့ၢ်ဝံၤဒီးထိကဒီးဒီး အဝဲပှၤကညီက့ၤလီၤဘၣ်ဒီး ပှၤကညီဒ်သိးလၢအဝဲအဲၣ်မုာ်ယၤတဂၤန့ၣ်နီၤ, အဲၣ်မုာ်, ယဆိကမိၣ်ဒီးပှၤပိၢ်ဖိန့ၣ် အဲၣ်မုာ်ဒီးဘၣ်ပိၢ်ဖိလီၤ. အထိဝဲန့ၣ် အဝဲဒ်သိးလၢ အဆါနၢ်ကနဲနီၤ အဝဲနၢၤလၢအမၤတၢ်နီၤ, ဝံၤဘျီဒီးအိၣ်တဂၤဒံး, ယကိးအမံၤတဘၣ်လၢၤဘၣ်, ပှၤကညီဖိက့ၤလီၤ, အဟဲထီၣ်သိးဆံပှၤကညီတဂၤနီၤ, အဝဲန့ၣ် အနၢၤလၢ ဆါနၢ်နီၣ်နီၤ နီၣ်ကအါနီၤ, ဆါနီၣ်ကအါန့ၢ်ဝဲ ဘိနၣ် ဘိနၣ် သၢကလီၢ်ဒီးယဲၢ်ကလးနီၤ, လၢမုၢ်ကီၢ်ဂၤန့ၣ် အဝဲဆါနၢ်ကနဲနာ်က့ၤ အဝဲပှၤကွၢ်ဂ့ၢ်နၤဧၢ, ပှၤကွၢ်ဂ့ၢ်အခိၣ်ဃိန့ၣ် အဝဲထိဝဲဒီးအဝဲ ယံပိၢ်တဂၤန့ၣ်နီၤ, ဒီးယံပိၢ်ဝဲလဲၣ် ထိဒီးယိၤနီၤ, ထိဒီးယိၤတဂၤန့ၣ် ဆါနၢ်ကနဲနီၤ, အဝဲဆါနၢ်ကနဲန့ၣ် အဝဲနၢၤဝဲ အကနဲဒၣ်န့ၣ် ပှၤကွၢ်ဂ့ၢ်အခိၣ်ဃိန့ၣ် ဘီၣ်ဆါတရံးန့ၣ် ဟ့ၣ်လီၤဝဲသၢကလီၢ်ယဲၢ်ကလးက့ၤနီၤနီၤ, အဝဲဘိနၣ်နီၤ, ဘိနၣ်န့ၢ်ဝဲ မဟါန့ၣ် ထံၣ်ခံဂၤလီၤ, ဒ်လၢပှၤကညီဖိ အဝဲထိ ဆါနၢ်နီၣ်တဂၤ, ဒီးပှၤကညီဖိထိဝဲနၢၤအမၤတဂၤနီၤ, ပှၤခံဂၤန့ၣ် န့ၢ်ဝဲဘိနၣ်နီၤ, အဝဲတတဲာ်ဒံးဘၣ်န့ၢ်ဘိနၣ်န့ၣ် အိၣ်န့ၣ် မ့ၢ်န့ၢ်န့ၢ်ယသ့ၣ်ညါဘၣ်နီၤ, အဝဲထိဝဲဒ်သိးလၢအဝဲသၣ်စ့ၣ်နီၤ, သၣ်စ့ၣ်ဟဲထီၣ်ထိမဟါန့ၣ် ထိဝဲ ယိၣ်ထံၣ်နုာ်လီၤနီၤ, ယိၣ်ထံၣ်နုာ်န့ၣ် အဝဲ ယိၣ်ထံၣ်နုာ်န့ၣ် အဝဲဆါနၢ်နီၣ်နီၤ, နီၣ်ဒီးတၢ်ဝဲခီန့ၣ် ထိဝဲဒီးဆါနၢ်နီၣ်နီၤ, ယတထံၣ်လၢအဝဲပှၤဟဲတဲလီၤအဝဲ န့ၢ်ဘိနုာ်ဘိနၣ်အိၣ်နီတမံၤဘၣ်နီၤ. ဘၣ်ဆၣ်ဒီးအဝဲ သၣ်စ့ၣ်န့ၣ် ပှၤမ့ၢ်ကွၢ်ဒီးသၣ်စ့ၣ်န့ၣ်ထိဂ့ၤမး, ပှၤကညီသၣ်စ့ၣ်န့ၣ် လၢပှၤကညီဖိခံဂၤနာ်က့ၤ အထိဂ့ၤတဂ့ၤ တၢ်မ့ၢ်သး ဒ်သိးလၢယိၤတဲဝဲတဒ့ခးဘၣ်နီၤ, ဒ်သိးလၢတဆးဆ့ဒ့ဘၣ်နီၤ ပကကိးနီၤ ပကတဲယၤန့ၣ်လီၤ. မ့မ့ၢ်သၣ်စ့ၣ်ဒီးပှၤထံဆးလီၤ ဆးဆ့ဒ့နီၤ ပှၤတဂၤန့ၣ် ဟဲထီၣ်ထိခံဝီလံ, ထိဝဲလၢညါတဝီန့ၣ် ဆါနၢ်နီၣ်အီၤက့ၤလီၤနီၤ, ဆါနၢ်နီၣ်အဝဲန့ၣ် ထိဝဲတထံၣ်လီၤ, အဝဲဖဲယိၣ်ထံၣ်စီၤန့ၣ် ထိဝဲစုသၣ်ထံၣ်န့ၣ် အတၢ်မူတ့ၢ်နီၤ, မူတ့ၢ်ခိၣ်ဃိန့ၣ် န့ၢ်တၢ်တဘျီန့ၣ် န့ၢ်ဝဲဘိနၣ်သၢကလီၢ်ဘျဲၣ် တၢ်တဝီညါအံၤ ယတထံၣ်တဲလီၤဝဲဘၣ်နီၤ, သၣ်စ့ၣ်န့ၣ် ပှၤကညီထိကနၣ်လီၤနီၤ အဝဲဒ်သိးလၢ ပှၤတဂၤန့ၣ် ဆိကမိၣ်ပယီၤနီၤ အဝဲထိထံဆးမး, နကွၢ်အဝဲတၢ်အဲၣ်ထံဖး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  စးအီၤထံန့ၣ်တဲာ် တၢ်အဲၣ်ဆူၣ်မးနီၤ ပှၤတဂၤန့ၣ် အစုဆူၣ်, မ့ၢ်ဝံၤဒီးအခီၣ်ဆူၣ်, အဝဲထိဝဲပှၤကညီတဂၤန့ၣ် လၢညါတီၤန့ၣ် အထိဒီးအဝဲ ဒ်သိးလၢအဝဲ ကၠိဟါဟါကလံၣ်နီၤ, ကၠိဟါဟါကလံၣ်န့ၣ် အိၣ်လၢပှၤကညီ Indonesia ဒီးအဝဲ Thai အယိၤအဝဲကးပြါနီၤ, တၢ်တဂၤန့ၣ်ထိ ထံဆးက့ၤလီၤ တၢ်မ့ၢ်သး အဝဲထိဝဲဒၣ် အဝဲစိအဝဲ ကၠိဟါဟါကလံၣ်နီၤ, ဟါကလံၣ်နီၤ, ကၠိဟါဟါကလံၣ် အဝဲစိဝဲဒၣ်တဂၤန့ၣ် ဝံၤဘျီန့ၣ် အဝဲဒ်သိးလၢဘီၣ်ဆါတရံးန့ၣ် ဟ့ၣ်ဒုးထိဝဲဒီးအဝဲ သၣ်စ့ၣ်န့ၣ် ဆိကမိၣ်ဝဲပှၤမတီၢ်လၢ ကၠိဟါဟါကလံၣ်န့ၣ် ဖိသၣ်တဂၤန့ၣ် အထိထံဆးမး, အနၢၤလဲၤလဲၤလီၤအါလၢနၢၤ, အနၢၤဃိဃိန့ၣ် အဝဲတၢ်တဂၤန့ၣ် စိဝဲ အစိဝဲဒီး ကၠိဟါကရံၣ်န့ၣ် ဘီဆါတရံးန့ၣ် ဟဲက့ၤ ဟ့ၣ်ဒံးထူဝဲဒီးသၣ်စ့ၣ်န့ၣ်နီၤ, ဟ့ၣ်ဒံးထူဝဲသၣ်စ့ၣ်န့ၣ် ကကွၢ်ဒီးသၣ်စ့ၣ်န့ၣ် မ့ၢ်အတၢ် လဲၤထီၣ်လဲၤထီဖးဒိၣ်လံနီၤ, ပမ့ၢ်ကွၢ်ဒ်သိးမဟါန့ၣ် သၣ်စ့ၣ်န့ၣ်ထံဆးလီၤ, အပှၤ အဝဲတဲဝဲထံၣ်န့ၣ် ယိၣ်ထံၣ်နံၤလီၤ, အဝဲထူဒီးကၠိဟါဟါကရံၣ်န့ၣ် ဘၣ်ထူယိၣ်ထံၣ်စီၤမးတၢ်လီၤ, အဝဲန့ၣ်ယိၣ်ထံၣ်နံၤဝဲတဲဝဲထံၣ်န့ၣ်သွး, ဘၣ်ဆၣ်ဒီးတမူတကိးသ့ၣ်နီၤ, အဒ်သိးလၢလဲၤပှၤကညီဖိဒီး ဟဲထီၣ်တိၤလၢဝါလူဖံနံၤန့ၣ်ဒီး အဝဲ ဘၣ်မတၤလဲၣ် ပကလဲၤဟ့ၣ်ဂံၢ်ဘါအီၤနီၤ, ဒ်သိးလၢအဝဲဘၣ်မတၤလဲၣ် ထူလၢပယီၤကီၢ်န့ၣ် ထူတဘျီဘျီန့ၣ် ထူတဘျီန့ၣ် အဝဲစ့ကးဝဲလီၤနီၤ, ဟဲထီၣ်ထူလံန့ၣ် ထူစ့န့ၣ် ပတတဲဘၣ်နီၤ, ဖဲဘိနၢ်န့ၣ်လီၤသၢကလီၢ်ဘျဲၣ်နီၤ, စ့ဂ့ၤဃိဃိန့ၣ် ဟဲထီၣ်ထူဘၣ်ဘၣ်သ့ၣ်နီၤ, မတၤတဂၤလဲၣ် အဝဲဒ်သိးလၢထူမ့ၢ်ဂ့ၤ ယမ့ၢ်လဲၤဝဲတုၤလၢအမတီၢ်ထီထီၣ်, ဒ်သိးလၢအဝဲလဲၤလၢအဝဲ champion champion ဒ်သိးလၢ အမတီၢ်ထီ အဝဲ Super League ဒ်ထူတဒူၣ်န့ၣ်ဒုး အဝဲန့ၣ်ဒုး အဝဲထူစ့နတဲတမုာ်လၢၤဘၣ်နီၤ, ဒ်သိးလၢလိၣ်ထၣ်န့ၣ်ဒ်ယထူစ့လၢအကလီၢ်လၢ 100 နီၤ, 10 လါမးန့ၣ် အကလီၢ်လၢ 100 အီၤ, အဃိဃိန့ၣ် ထူတဝီန့ၣ် ဖဲအဝဲထူစ့န့ၣ်လီၤ အကလီၢ်လၢ 100, ယဆိကမိၣ်ပှၤကညီဖိနာ်က့ၤ ဒ်သိးလၢစိလ့ဝူန့ၣ် မ့ၢ်အတတုၤဒံးဘၣ် မ့ၢ်တုၤက့ၤအီၤ, တၢ်တဝီညါစိလ့ဝူန့ၣ် ပတဲလိာ်မ့ၢ်ထူဝဲမ့ၢ်နၢၤဝဲ လီစ့ လီစ့ဒ်သိးလၢအဝဲ နါဘ့ နါဘ့အနါန့ၣ် စုထီခီၣ်ထီနီၤ, ပှၤယမ့ၢ်တဲလိာ်ဒ်ဝဲ ဒ်သိးလၢစိလ့ဝူန့ၣ် ကဘၣ်ပလီၢ်ဝဲဒ်သိးလၢ အစုထီန့ၣ် ဝဲဆီၣ်ပှၤခိၣ်သၣ်ယါလဲၣ်, နခိၣ်သၣ်ယါနထူဟီတတုၤဘၣ်ယါ, နထူတတုၤဘၣ်တဘၣ်ဝဲ ဝဲယါလီၤလၢအခီၣ်ပာ်ဝဲဘၣ် သ့ခဲလၢာ်လီၤ, ယဆိကမိၣ်ဘၣ် မ့ၢ်သ့မ့ၢ်ဘၣ်ဒီးတမူတကိးလၢအသ့ၣ်ညါစိလ့ဝူဒီး တဲတတ့ဝဲကဲဖိပှၤ, အစုထီန့ၣ် အဝဲဆီၣ်တခိၣ်သၣ်, ပှၤစုန့ၣ်ထူဆါဝဲလဲၣ်မ့ၢ်ဧါ, အဝဲဆီၣ်တခိၣ်သၣ်ဘျီ အဝဲမၤဟီနၤပာ်တဂီၤလီၤနီၤ, ဒ်သိးလၢပကတဲယါလဲၣ် တမူတကိးသ့ၣ်နီၤ, ပှၤကညီဖိလၢလာ်တဂ့ၤ ပှၤကညီဖိပှဲၤထူဖိလၢလာ်လၢကီၢ်လာ်လၢကီၢ်ပယီၤဘၣ်န့ၣ် မ့ၢ်ဟဲထီၣ်ထူဘျီဒီး ပကဟ့ၣ်ဂံၢ်လဲၤဟ့ၣ်ဂံၢ်ဘါနီၤ, ဘၣ်မတၤဒ်လဲၣ် ပပှၤကညီဖိဒ်သိးသိး မ့ၢ်ဝံၤဒီးမ့ၢ်ပအိၣ်လၢကီၢ်လာ်ဒ်သိးန့ၣ် ပဘၣ်လဲၤဟ့ၣ်ဂံၢ်ဘါသးနီၤ, ယဆိကမိၣ်ဒီး ဆဲးမုၢ်လၢ်သ့ၣ်သံနၢၤကိးဘျီဒ်နီၤ, ဟဲထီၣ်ထူဒၣ်ဝဲ, ဘၣ်မတၤဒ်လဲၣ် မ့ၢ်လဲၤဝဲလၢအမတီၢ်ထီဒ်ဒီး ပှၤကကဲထီၣ်သ့ၣ်ခိၣ်ဝၣ်ဘိမး မ့ၢ်လၢအစ့ကအိၣ်ထီၣ်နီၤ, ယိၤန့ၣ်အခါ ဒ်သိးလၢထူအီၤန့ၣ် အဝဲ ကဲထီၣ်သ့ၣ်ခိၣ်ဖးဒိၣ်ဘျုးဂၤလံနီၤ, ဒီဒူၣ်လံ, ဒ်သိးလၢအဝဲ Super League တၢ်ဒူၣ်န့ၣ် ဝံၤဘျီဒီး ဒ်သိးလၢအဝဲ တၢ်ဝါဆါ မ့ၢ်ဝဲအဝဲစဲးဆါတၢ်ဒူၣ်န့ၣ်နီၤ, ကဲထီၣ်သ့ၣ်ခိၣ်ဒီဒူၣ်လံ, ဘၣ်ဆၣ်ဒီး ပှၤကညီလၢလာ်မ့ၢ်ဟဲထီၣ်ထူန့ၣ် ပဆၢမုၢ်လၢ်ဒ်အသုဒီး လဲၤဝဲလၢဖးယံၤနီၤ, ဒ်သိးလၢ အောင်လအင်းစန်နီၤ, အောင်လအင်းစန်နာ်က့အခါဒ်ဆိကမိၣ်ဒီး တကဲသ့ၣ်ခိၣ်ဝဲတကဒဲးစ့ဒုးမးဒီးဖးအါလံနီၤ, အဝဲန့ၣ်အထူဝဲလၢ အမတီၢ်ထီနီၤ, ပှၤသ့ၣ်ညါအါလၢနီၢ်ခိၣ်ချၢဒီဘ့ၣ်လံအခိၣ်ဃိန့ၣ် ဆိကမိၣ်ဒီးစ့ဒုးအိၣ်ဖးအါလံနီၤ, ဆိကမိၣ်စီၤလ့အူဒုဒီးတအါဒံးဘၣ် ထူဝဲဝဲအခါအံၤ ခီၣ်ဝါညါအခါလီၤ, တတီၤဖိလီၤဒီး အဝဲမ့ၢ်နၢၤအဝဲ တၢ်နီၣ်ဖးထီဂၤန့ၣ်ဒီး အမ့ၢ်လဲၤခါဆူညါလဲၤအီၤလၢ ခါဆူခါဆူညါန့ၣ် အဝဲန့ၣ်စ့ကဂ့ၤထီၣ်ဖးဒိၣ်နီၤ, အမံၤဒီးကဒိၣ်ထီၣ်ယံၤ, ပှၤကညီအဝဲကထူဝဲစီၤလူးကထူဝဲတၢ်တဂၤန့ၣ် ပကတဲယါလဲၣ် ပှၤကညီထံဆးလီၤနီၤ, အထူဝဲလၢအဝဲ 65 ကံလိဘျဲၣ်ဘျဲၣ်အခါန့ၣ် အဝဲ ပှၤထူတအိၣ်နီတဂၤလၢၤဘၣ်, အဝဲမၤအါထီၣ် အဝဲနီၤ, အဝဲအကၠီၤနီၤ, အဝဲနၢ်မနၢ်မၤထီၣ်ဝဲလၢဒ်သိးလၢအဝဲ တုၤလၢ 70 တၢ်ဒုနီၤ, အဝဲထီၣ်တုၤလၢအဝဲ Super League သ့ၣ်အမတီၢ်န့ၣ်ဘျီန့ၣ် အဝဲလဲၤမ့ၢ်ဖျိဘျီဒီးပှၤအမံၤဖးဒိၣ်, ယဆိကမိၣ်စီၤလူးကထူဝဲမ့ၢ်နၢၤတၢ်တဂၤဒီး အမံၤကဒိၣ်ထီၣ်တဖးဒိၣ်ညါနီၤ, ပှၤဃူထီၣ်ဖးဒိၣ်, အခိၣ်ဃိန့ၣ်နီၤ, တမူတကိးန့ၣ် ပကတဲယါလဲၣ်န့ၣ်, ပှၤကညီဖိလၢလာ်ဒီးမ့ၢ်ဟဲထီၣ်ထူပှဲၤဘျီလဲၣ် ဝံၤဘျီဒီး ပှၤကညီဖိလၢအဝဲကီၢ်ကၠီၣ်တဲၣ်တဖၣ်မ့ၢ်လဲၤထီၣ်ထူပှဲၤဘျီလဲၣ်န့ၣ် ပကဟ့ၣ်ဂံၢ်ဘါစၢၤကိးဘျီန့ၣ်နီၤ, ကဲ တမူတကိးနီၤ, ဘၣ်ဆၣ်ဒီးအဝဲယဆိကမိၣ်ယကတဲဘၣ်မီၢ်လီၤနီၤ, ပှၤကညီဖိလၢ ကွၢ်ယတၢ်ဂီၤမူ FC လၢ အဲၣ်ဘၣ်ယၤ FC လၢဒီး ဟ့ၣ်ဂံၢ်ဘါယၤတစဲးညါန့ၣ် ယဆိကမိၣ်န့ၣ် တၢ်ပ့ၤနီၣ်သုတန့ၢ်နီတဘျီဘၣ်နီၤ, FC ကိးဂၤန့ၣ် သုမၤသ့အီၣ်အိၣ်ဆူၣ်ချ့ကိးဂၤဒဲး, bye bye.